ဒီပုၢ်ဒီဝဲၢ် ဂီၤလၢအဂ့ၤကိးဂၤဒဲးနီၤ, တဂီၤညါအံၤဒုး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢတဂီၤညါလၢကတဲပၠးဒီပုၢ်ဒီဝဲၢ်န့ၣ်မ့ၢ်နီၤ, ပသ့ၣ်ညါဝဲဒၣ်လၢ ထံဖိကိးဒၣ်လၢ အဝဲထံဖိစၢ်သဝီဖဲန့ၣ်မ့ၢ်နီၤ, လၢအဝဲအိၣ်ဝဲဒၣ်လၢ အဝဲ KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်မ့ၢ်နီၤ, ကလံၤစိးတကပၤန့ၣ် သုးမီၤစိရိၤကဘီယူၤဟဲတၢၤလီၤမ့ၣ်ပိၢ်ဖဲန့ၣ်, ပထံၣ်ဘၣ်လၢတၢ်ဘၣ်ဒိဘၣ်ထံးဒုး တၢ်ကွဲးဖျါတအိၣ်ဘၣ်, ဘၣ်ဆၣ်သနာ်က့ တၢ်ဟးဂူာ်ဟးဂီၤဟံၣ်ဃီသ့ၣ်တဖၣ်ဒုး ဟးဂီၤဝဲခဲလၢာ်ဃၣ်ဃၣ်မ့ၢ်နီၤ. ဒီးမ့ၢ်ကွၢ်ကဒါက့ၤလၢကလုာ်ဒူၣ်အဂၤတၢ်လီၢ်တၢ်ကျဲအါတီၤမ့ၢ်ဂ့ၤ, လၢဝ့ၢ်ပူၤမ့ၢ်ဂ့ၤ, လၢဒူသဝီလၢကလုာ်ဒူၣ်ဟီၣ်ကဝီၤတၢ်လီၢ်အဂၤသ့ၣ်တဖၣ်စ့ၢ်ကီးန့ၣ် သုးမီၤစိရိၤတၢၤလီၤမ့ၣ်ပိၢ်တနံၤညါစ့ၢ်ကီးန့ၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤအိၣ်ဒီးဒူၣ်စ့ၢ်ကီးလီၤ. အဃိသတးဒီး ပကတဲလၢကညီတၢ်ပၢဟီၣ်ကဝီၤတခါတၢ်ဂ့ၢ်လီၤမ့ၢ်နီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်, ဒီးခံပတီၢ်တပတီၢ်န့ၣ် ဘၣ်ဃးလၢမဟါကၢၤ တၢ်ကစီၣ်ဖျါထီၣ်ဝဲဒၣ်လၢ ပတဲတ့ၢ်လီၤဝဲဒၣ်လၢ သုးမီၤစိရိၤနုာ်လီၤသမံသမိးဝဲဒၣ် တၢ်ဖဲ KK Park မ့ၢ်နီၤ. အဝဲ KK Park န့ၣ် KK PARK Park မ့ၢ်နီၤ, ကိးဒၣ် KK Park. ဒီးမ့မ့ၢ်လၢ ပယီၤတၢ်ကစီၣ်နီၤ, အဝဲ နိုင်ငံတော်ပိုင် media သတင်း ပာ်ပနီၣ်ဝဲန့ၣ် ကွဲးဝဲဒၣ်လၢ KK Part နီၤ, PART Part နီၤ, အဝဲန့ၣ်အီၤဒုး ပတယာ်တဘၣ်ဘၣ် ပာ်ဝဲခီပညီဒ်လဲၣ်အီၤဒုး, သနာ်က့မ့မ့ၢ်လၢတၢ်လီၢ်ဟီၣ်ကဝီၤဝဲန့ၣ် တၢ်သ့ၣ်ညါဝဲလၢအမ့ၢ် KK Park မ့ၢ်နီၤ, တမ့ၢ် KK Part ကန့ၣ်ဘၣ်မ့ၢ်နီၤ. အဃိသတးဒီးဒ်လဲၣ်ဒ်လဲၣ်အီၤဒုးန့ၣ် တၢ်ဂ့ၢ်တၢ်ကစီၣ်တၢ်ပိာ်ထွဲမ့ၢ်နီၤ, တၢ်ဂ့ၢ်န့ၣ် ဘၣ်မနုၤဃိလၢသုးမီၤစိရိၤလဲၤနုာ်လီၤလဲၣ်, သုးမီၤစိရိၤလဲၤနုာ်လီၤအံၤလၢကျဲဒ်လဲၣ်, ဒီးတၢ်ကဲထီၣ်သးအခီၣ်ထံးခီၣ်ဘိဟဲသးဒ်လဲၣ်န့ၣ် အဲၣ်ဒိးတဲပၠးဝဲဒီပုၢ်ဒီဝဲၢ်န့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ် တၢတပတီၢ်မ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤ, KNU ဒူပျၢ်ယၤကီၢ်ရ့ၣ် လၢပသ့ၣ်ညါဝဲဒၣ် ကီးတရံးကီၢ်ဆၣ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤ ကီးတရံးအကီၢ်ဆၣ်ကလံၤစိးတကပၤလၢအမ့ၢ်ဝဲဒၣ် ကိးဒၣ်လၢထံဖိစၢ်သဝီ ကဘၣ်ဝဲဒၣ်ဖဲလါအီးကထိဘၢၣ်အသီ 20 2025 အနံၤ, ဒီးမုၢ်ဃ့ၢ်လီၤ 4 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤကဘီယူၤလၢကဘီယူၤတၢၤလီၤမ့ၣ်ပိၢ်လီၤမ့ၢ်ဝဲဒၣ် Y12 ဒီးပယီၤန့ၣ်ကိးလၢ Y12 မ့ၢ်နီၤ. ဒီးတၢ်ဟဲတၢၤလီၤဝဲမ့ၣ်ပိၢ်အဃိ ဘၣ်ဟးဂီၤဝဲဒၣ်သီခါဖၠါ ဃိၣ် ဒီးတၢ်မၤလိကၠိဒီးကမျၢၢ်ဟံၣ်တဖၣ် ဟးဂီၤဝဲခဲလၢာ်ခဲဆ့ဃၣ်ဃၣ်န့ၣ်လီၤ. သုးမီၤစိရိၤတၢ်တၢၤလီၤမ့ၣ်ပိၢ်နံၤဝဲအံၤ တမ့ၢ်လၢတၢ်ဒုးကဲထီၣ်ဘၣ်. ဟီၣ်ကဝီၤပှၤတၢ်ပၢၢ်ဆၢသုးပာ်ဖှိၣ် ပှၤဘၣ်မူဘၣ်ဒါတဖၣ်စံးဝဲ, မ့မ့ၢ်သီခါဖၠါဒုး လီၤကရဲဒီးတဖျၢၣ်လီၤလီၤ နသူက့ၤတၢ်ဖိတၢ်လံၤတသ့နီတမံၤလၢၤဘၣ်န့ၣ်လီၤ. ဒီးမ့မ့ၢ်ကၠိ တၢ်မၤလိကၠိခီ ပှၤထီၣ်ကၠိအီၤတခီဒုန့ၣ် ကၠိခိၣ်ဒုးသ့ၣ်တဖၣ်န့ၣ် လီၤကရူၢ်လီၤပှီၢ်ဟးဂီၤဝဲလီၤ. မ့မ့ၢ်ကမျၢၢ်ဟံၣ်ဒုးအူအီၣ်ဝဲခဲလၢာ်ဃၣ်ဃၣ်န့ၣ်လီၤ. တကးဒံးဘၣ် ပှၤကမျၢၢ်အကျိာ်သ့ၣ်တဖၣ်စ့ၢ်ကီးအူအီၣ်စ့ၢ်ကီးဝဲလီၤ. ဝံသုးမီၤစိရိၤကဘီယူၤအံၤ ဆဲးလဲၤတၢၤလီၤကဒီးဝဲမ့ၣ်ပိၢ်ဆူ ကိးဒၣ်လၢ မံၣ်ဖလဲသဝီတကပၤစ့ၢ်ကီးန့ၣ်လီၤ. သုးမီၤစိရိၤကဘီယူၤ Y12 အံၤ တၢၤလီၤမ့ၣ်ပိၢ်ဖဲ ကီးတရံးကလံၤစိးတကပၤဝံၤ ထံဖိစၢ်သဝီဝံၤ လဲၤတၢၤလီၤကဒီးစ့ၢ်ကီးမ့ၣ်ပိၢ်လၢကီးတရံးဝ့ၢ်ကလံၤထံးသဝီတဖၣ်ဒီး အ့ရှါကျဲမုၢ်ကပၤသဝီသ့ၣ်တဖၣ်န့ၣ်လီၤ. တကပၤတခီ သုးမီၤစိရိၤသုးလၢအအိၣ်လၢကီးတရံးဝ့ၢ်ပူၤ သုးကျိၤလၢအဟးထီၣ် ဟဲထီၣ်တုၤဝဲဒၣ်ဖဲယၤကိာ်သဝီဒီး ခးဃီၤဝဲကျိဖးဒိၣ်မ့ၢ်ဂ့ၤ ဖီးယဲၢ် ခီပညီ point five မ့ၢ်နီၤ, ဒီးတဲဝဲဒၣ် ခးဃီၤဝဲဒၣ်ဆူ ကိးဒၣ်လၢ ကၠီၤရှၣ်ကိ ဖၣ်ခၣ်ကိ နီၢ်သးယၤကိ သ့ၣ်တဖၣ်အံၤ ဖဲလါအီးကထိဘၢၣ် အသီ 20 2025 နံၣ် ဂီၤခီတကပၤန့ၣ်လီၤ. ခီဖျိကီးတရံးဝ့ၢ်ကလံၤစိးဒူသဝီလၢအအိၣ်ဆီလီၤတံၢ်အသးတဖၣ်ဒီး တီနီၢ်ကစၢၢ်လီၢ်လံၤ, တီနီၢ်ကစၢၢ်ကျဲလီၢ်လံၤ လၢတၢ်သ့ၣ်ညါဝဲ မၠၣ်ဝတံၤကျဲလီၢ်လံၤ အံၤ ဒ်သိးဒီးတၢ်ကဒိၣ်စိပၢၤဘၣ်ဝဲကန့ၢ်အဂီၢ်န့ၣ် သုးမီၤစိရိၤတဖၣ် အိၣ်ဟးထီၣ်ဝဲလၢကီးတရံးကီၢ်ဆၣ်တကပၤမ့ၢ်ဂ့ၤ, လၢကြုၢ်တုတကပၤမ့ၢ်ဂ့ၤ, ကြုၢ်တုတကပၤမ့ၢ်ဂ့ၤ ဒီးခီဃီၤဝဲဆူတနံၤဆါ လၢ KNU ဖၣ်ကီၢ်ရ့ၣ်တကပၤ, ဒီးထိၣ်ကီးကိတကပၤဝံၤ သုးမီၤစိရိၤ BGF ဒီး DKBA သုးပာ်ဖှိၣ်တဖၣ်ဟဲထီၣ်ဝဲသုးကျိၤဖးဒိၣ်န့ၣ် ကအိၣ်ဝဲလွံၢ်ဘိ, သုးဂံၢ်ဘါကအိၣ်ဝဲ 1000 ဂၤဃၣ်ဃၣ်န့ၣ်လီၤ. ခီဖျိဟဲထီၣ်တၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒၣ်ဒီး KNLA, KNDO PDF သုးပာ်ဖှိၣ်အဃိ အဝဲသ့ၣ်တၢ်သံတၢ်ဘၣ်ဒိအါဒီး ဆၢကတီၢ်ခဲအံၤ ခးဃီၤတမှံက့ၤဝဲကျိဖးဒိၣ်ဒီးသူဝဲ ကဘီယူၤတၢ်ဟဲတၢၤလီၤမ့ၣ်ပိၢ်လၢဒူပူၤသဝီပူၤဒီးသူဝဲ drone သ့ၣ်တဖၣ်အိၣ်ဝဲထီၣ်ဝဲဒၣ်အဂ့ၢ်န့ၣ် ဟီၣ်ကဝီၤပှၤဟ့ၣ်တၢ်ကစီၣ် KNLA သုးပာ်ဖှိၣ်ပှၤမူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်, ဒီးပကလဲၤကဒါတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီး မဟါကသုးမီၤစိရိၤနုာ်လီၤဝဲလၢ KK Park ဒီးမၤန့ၢ်ဝဲဒၣ် Starlink အ zone 30 တၢ်ဂ့ၢ်သ့ၣ်တဖၣ်မ့ၢ်နီၤ. ခီပညီမ့ၢ်တဲတၢ်ကတိၤလၢလၢာ်န့ၣ် သုးမီၤစိရိၤနုာ်လီၤသမံသမိးဝဲ KK Park တၢ်ဂ့ၢ်ပိာ်ထွဲမ့ၢ်နီၤ. တၢ်ဂ့ၢ်နီၤအံၤ ဟီၣ်ကဝီၤပှၤဃိထံ တၢ်ဒီးပှၤဟံးတၢ်ကစီၣ်လၢ BGF ပှၤဘၣ်မူဘၣ်ဒါလၢတအဲၣ်ဒိးပာ်ဖျါမံၤဘၣ်တဂၤစံးဝဲဒီး တဲဖျါထီၣ်က့ၤဝဲ ဘၣ်ဃးဒီး KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် ရၤမတံဝ့ၢ်အဃၢၤ တၢ်မၤဝဲဒၣ် ကြားဖြတ် တၢ်ဖံးတၢ်မၤအလီၢ်အံၤ ဒ်တၢ်ကစီၣ်ဟးထီၣ်ဟူထီၣ်ဖျါထီၣ်ဝဲလၢ တၢ်ဘၣ်နုာ်လီၤသမံသမိးဒီးဖီၣ်န့ၢ်တၢ်ဖိတၢ်လံၤတဖၣ်န့ၣ် ဟဲအသးခီၣ်ထံးခီၣ်ဘိဒ်အံၤ တဲဝဲဒၣ်မ့ၢ်နီၤ ဖဲ KK Park န့ၣ် ဟဲအသးခီၣ်ထံးခီၣ်ဘိဒ်အံၤ သုးမီၤစိရိၤတၢ်လဲၤထံၣ်လိာ်သးဒီး BGF မောင်ချစ်သူ, တေဝေ, မီၢ်သိး ဒီး နိုင်မောင်ဇော် ဒီး BGF ခိၣ်နၢ်ဒိၣ်ထီအဂၤတဖၣ်ဝံၤ တဲသကိးတၢ်ဝံၤဒီး ရဲၣ်ကျဲၤသကိးဝဲဒ်သိး ကနုာ်လီၤဖီၣ်ဝဲ ဒ်သိးပှၤကနာ်ဝဲအဝဲသ့ၣ်တၢ်ဟူးတၢ်ဂဲၤ တၢ်မၤ မၤဂ့ၤမၤဝါအသး ကအိၣ်ဖျါလၢ social media အမဲာ်ညါ လၢဟီၣ်ခိၣ်ဒီဖျၢၣ်န့ၣ်လီၤ. ပှၤလၢအကွၢ်ဟုၣ်တၢ်အိၣ်သးဒီး ဟံးတၢ်ကစီၣ်လၢ တအဲၣ်ဒိးပာ်ဖျါမံၤဘၣ်ဒီး BGF ပှၤဘၣ်မူဘၣ်ဒါအကျါတဂၤစံးဝဲဒ်အံၤလီၤ. တဲဝဲဒၣ် ဟီၣ်ကဝီၤဖဲကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢ ရၤမတံဝ့ၢ်ကလံၤစိး ကီၢ်ဆၢတိၤနီၣ်ဂံၢ် 2 လၢဆၢဃီၤသူမွဲကျိတခီတဝၢ် မၠၣ်ဝတံၤဒီးမဲၢ်စီးအဝ့ၢ်မ့ၢ်နီၤ တိၤနီၣ်ဂံၢ် 2 န့ၣ် တဲဝဲဒၣ် အကပၤန့ၣ် မ့ၢ်ဝဲဒၣ် KK Park ဟီၣ်ကဝီၤအံၤန့ၣ်လီၤ. KK Park အံၤ ဘၣ်တၢ်ပၢဝဲဒၣ်လၢ BGF မောင်ချစ်သူ အဖိခွါ ထူအဲၣ်မူဒီး အဝဲဒၣ်ပသ့ၣ်ညါစ့ၢ်ကီးဒီး အဖိခွါစီၤဆံၣ်ဆံၣ် ဃုာ်ဒီး DKBA အကျိုးပြု ပှၤဘၣ်မူဘၣ်ဒါတနီၤန့ၣ်လီၤ. ပှၤလၢကွၢ်ထွဲ KK Park ဟံးမူဒါန့ၣ် မ့ၢ်ဝဲဒၣ် BGF နိုင်မောင်ဇော် ဘၣ်ကွၢ်ထွဲဝဲဒၣ်အမူဒါန့ၣ်လီၤ. သုးမီၤစိရိၤထုးထီၣ်ပာ်ဖျါဝဲလၢ စကစ တၢ်ကစီၣ်သန့ဖဲ လါအီးကထိဘၢၣ် 19 သီ 2025 အနံၤဒီးစံးဝဲလၢ သုးမီၤစိရိၤသ့ၣ်တဖၣ် ထံကီၢ်ပဒိၣ်သုးမ့ၢ်နီၤ အခီပညီ စစ်ကောင်စီ မ့ၢ်နီၤ အဝဲဒၣ်တဖၣ်နုာ်လီၤသမံသမိးဝဲ ဟီၣ်ကဝီၤဝဲန့ၣ်လီၤ. တဲဝဲဒၣ် တၢ်ဂ့ၢ်န့ၣ် ဟဲသးခီဖျိ ပှၤမၤဝဲ ကြားဖြတ် တၢ်လံၣ်အီၣ်လီအီၣ်ကျိၣ်စ့ online တဖၣ် သူဝဲဒၣ် internet ဒီး ပှၤလၢအဘၣ်ထွဲဒီး Starlink company န့ၣ် ကီၢ်အမဲရကၤပှၤဘၣ်မူဘၣ်ဒါ ပှၤဃိထံတၢ်တဖၣ် ကနုာ်လီၤသမံသမိးဝဲအဃိ AFP တၢ်ကစီၣ်ပာ်ဖျါထီၣ်တ့ၢ်ဝဲဝံၤအလီၢ်ခံ ခီပညီလၢအမဲရကၤဘၣ်န့ၣ် ကဃိထံဝဲဒၣ်ဘၣ်ဃးလၢပှၤသူဝဲဒၣ် internet လၢ ကြားဖြတ် တၢ်လံၣ်အီၣ်လီအီၣ် သူဝဲဒၣ် internet ကျဲဒ်လဲၣ် ဒီးပၣ်ဃုာ်ဒီး Starlink တခါန့ၣ်မ့ၢ်နီၤ အ company အခိၣ်ဒၣ်လဲာ် ပှၤကသမံသမိးဝဲဒ်န့ၣ်အဖီခိၣ်ဝံၤနီၤ လၢ AFP တၢ်ကစီၣ်မ့ၢ်နီၤ တၢ် RFA မ့ၢ်နီၤ ဒီးတၢ်ကစီၣ်ဝဲန့ၣ် ဟးထီၣ်ဝံၤအလီၢ်ခံန့ၣ် ဖဲန့ၣ်ဝံၤတယံာ်ဘၣ်လီၤ တဲဝဲဒၣ်ကီၢ်ဆၢ တၢ်လီၢ်အါတီၤန့ၣ် လီၤဆီဒၣ်တၢ် ကီၢ်ကၠီၣ်တဲၣ်, လါအိၣ်, Cambodia ဒီးကီၢ်ပယီၤ ဒီးတရူးကီၢ်သ့ၣ်တဖၣ်န့ၣ် ပှၤလၢအသူဝဲ internet လၢ Starlink န့ၣ် ပတုာ်ကွံာ်အသး အဝဲဘူးကလၢာ်ကွံာ်ဝဲအါအါဂီၢ်ဂီၢ်န့ၣ်လီၤ. တဲဝဲဒၣ်ပတုာ်ကွံာ်အသးအါအါဂီၢ်ဂီၢ်န့ၣ်လီၤ. ဖဲန့ၣ်ဝံၤစးသီတယံာ်ဘၣ်ဒီး ဆၢကတီၢ်ဖဲလါအီးကထိဘၢၣ် 19 သီ 2025 နံၣ်န့ၣ် သုးမီၤစိရိၤတဖၣ်ပာ်ဖျါထီၣ်ဝဲလၢအဝဲသ့ၣ် နုာ်လီၤဖီၣ်န့ၢ်ဝဲဒၣ် Starlink ဖဲ KK Park ဟီၣ်ကဝီၤအပူၤန့ၣ် န့ၢ်ဝဲဒၣ်အစု 30 ဒီးပာ်ဖျါဃုာ်ဝဲဒီးတၢ်ဂီၤတနီၤန့ၣ်လီၤ. ဒီးတၢ်ဂ့ၢ်တခီန့ၣ် BGF အပှၤလၢအတအဲၣ်ဒိးပာ်ဖျါအမံၤဘၣ်တဂၤအံၤ စံးဘၣ်ဝဲပှၤဟံးတၢ်ကစီၣ်တၢ်ခူသူၣ်တဖၣ်ဒီးတဲဝဲ တၢ်ဝဲန့ၣ် တချုးလၢသုးမီၤစိရိၤလဲၤနုာ်လီၤဒီး ဒိတၢ်ဂီၤ သရုပ်ဆောင် ဒ်န့ၣ်ဘၣ်န့ၣ် သုးမီၤစိရိၤခိၣ်နၢ်ဒီးပၢၤကီၢ်တဖၣ် ဟဲထံၣ်လိာ်အသးဒီး မောင်ချစ်သူ, တေဝေ, မီၢ်သိး, နိုင်မောင်ဇော် ဟဲဝဲဒီး ကအိၣ်ဝဲဒၣ် တသီခံသီညါ ဟဲဝဲ ဆက်တိုက် န့ၣ် တသီခံသီဝံၤမး တဲဝဲဒၣ် နုာ်လီၤသရုပ်ဆောင်ဝဲဒၣ်န့ၣ်လီၤ. Starlink လၢအဂ့ၤတဖၣ်န့ၣ် ဒိဝဲတၢ်ဂီၤဖဲအဝဲသ့ၣ်မဲာ်ညါဝံၤ ဒိဝဲတၢ်ဂီၤဖဲအဝဲသ့ၣ်မဲာ်ညါဝံၤ က့ၤဆီလီၤကဒါက့ၤဝဲလၢအလီၢ်အကျဲဒ်အလီၢ်လီၢ်လီၤ. ဒီးမ့မ့ၢ်လၢအတဂ့ၤဘၣ် ဒီးပှၤတၢၢ်တ့ၢ်ဝဲလၢဖၣ်ပူၤသ့ၣ်တဖၣ် ထုးထီၣ်က့ၤဝဲဒီး ဃုာ်ဒီး solar တနီၤ, ပာ်ဒီး solar ပယါတနီၤ, ဒီး computer desktop screen တနီၤန့ၣ် အဝဲသ့ၣ်ကအိၣ်ဝဲဒၣ်ဖဲန့ၣ် 18 စု တဲဝဲ လဲၤပာ်လီၤဝဲလၢတၢ်ပျီပူၤ, ဒီးဒိဝဲတၢ်ဂီၤဒ်သိးလၢ ကုာ်ပူၣ်လီၤဝဲဒၣ်အသိးန့ၣ်လီၤ. တၢ်ဂ့ၢ်အံၤ သုးမီၤစိရိၤ ဒီး BGF မၤပူၤဝဲအခိၣ်သၣ်ဃံ လၢတၢ်ဂ့ၢ်တၢ်ကျိၤတၢ်ကစီၣ်လၢ မီၤစိရိၤတၢ်ကစီၣ် ခီပညီန့ၣ် မြန်မာ့သတင်းပိုင်းမ့ၢ်နီၤ မြန်မာ့ media သတင်းပိုင်းအပူၤန့ၣ် မြန်မာ့ TV တပၤန့ၣ် ပာ်ဖျါဝဲဒၣ်န့ၣ်လီၤ. တၢ်လၢ KK Park တၢ်တၤကျိၣ်တၤစ့ တၢ်ထုးထီၣ်ကသံၣ်ကသ့ၣ် ပံၤဝါ တၢ်မၤသံပှၤကညီ တၢ်ဆါအီၣ်ပှၤကညီ တၢ်မၤတရီတပါ တၢ်မၤအၢမၤသီ ပနံာ်တၢ်ကးသူ ကလုာ်ကလုာ်ဖဲတၢ်မၤဖဲ KK Park ဒီးရွှေကုက္ကို ဝ့ၢ်တၢ်လီၢ်တဖၣ်အံၤ ပှၤလၢအပၢၤဃာ်ဝဲန့ၣ်မ့ၢ်ဝဲဒၣ် BGF, DKBA ဒီး PC န့ၣ်လီၤ. ဒီးသုးမီၤစိရိၤတဖၣ်န့ၣ် တဲဝဲဒၣ်န့ၣ်လီၤ. ပှၤဂၤမးတဘၣ်ဟဲထီၣ်ဘူးတဘူၣ်ဘၣ်. တၢ်ဂ့ၢ်လၢသုးမီၤစိရိၤနုာ်လီၤဖဲ KK Park န့ၣ် တၢ်ကစီၣ်သန့အဂၤဒီးကညီတၢ်ကစီၣ်တဖၣ် ကူးသံကွၢ်ဝဲ BGF, DKBA ခိၣ်နၢ်ဘၣ်ဆၣ် တၢ်ဘှါရှဲတၢ်ဖီၣ်ဖိတအိၣ်နီတဂၤဘၣ်န့ၣ်လီၤ. BGF ပှၤဘၣ်မူဘၣ်ဒါတဂၤဃီဝဲန့ၣ် စံးကဒီးဝဲဒၣ် ဖဲသုးမီၤစိရိၤဟဲတုၤလီၤလၢ KK Park အကရၢၢ်ပူၤန့ၣ် ပှၤလၢအိၣ်ခိးတၢ်ဘံၣ်တၢ်ဘၢန့ၣ် မ့ၢ်ဒၣ် DKBA ဒီး BGF အသုးဖိလီၤ. ခီဖျိလၢတၢ်ကလုၢ်တၢ်ဖီခိၣ်တၢ်နဲၣ်လီၤအဃိ ပှၤပျဲန့ၢ်ဝဲမီၤစိရိၤသုးဒီး အဝဲသ့ၣ်လဲၤနုာ်လီၤ သယိၣ်စီၤဒီးဒိတၢ်ဂီၤပာ်မၤအသးန့ၣ်လီၤ. တကးဒံးဘၣ် ဆၢကတီၢ်ဖဲလါအီးကထိဘၢၣ် 7 သီ 2025 နံၣ်န့ၣ် သုးမီၤစိရိၤတကပၤ ဒ်သိးဒီး BGF တဖၣ် ကစဲးမၤဝဲတၢ်မၤတဖၣ်အံၤ ကလဲၤတရံးအသး ကလဲၤတရံးအသးဘၣ်ဘျီးဘၣ်ဒါအဂီၢ်န့ၣ် အဝဲသ့ၣ်ဃ့အါထီၣ်ဝဲခိသွဲလၢ BGF အအိၣ်ဒီး သုးမီၤစိရိၤတကပၤ ကနုာ်လီၤဟံးန့ၢ်အါထီၣ်ကဒီး တၢ်လီၢ်လၢရွှေကုက္ကိုဒီး KK Park ဟီၣ်ကဝီၤမ့ၢ်ဂ့ၤ, ကနုာ်လီၤသမံသမိးကဒီးဝဲတၢ်လီၢ်အဂၤသ့ၣ်တဖၣ်မ့ၢ်ဂ့ၤန့ၣ် အဝဲသ့ၣ်ကဒဲကဒဲဖဲန့ၣ် တၢ်တဲအါလိာ်သးကဲထီၣ်စ့ၢ်ကီးဝဲတစဲးန့ၣ်လီၤ. တဲဝဲဒၣ် တၢ်ဂ့ၢ်တၢ်တဲအါလိာ်သးန့ၣ် ဟဲသးဒ်အံၤ တဲဝဲဒၣ်, ဖဲသုးမီၤစိရိၤနုာ်လီၤဝဲ နုာ်လီၤသယုၢ်စီၤဝဲဒၣ်ဖဲ KK Park ကရၢၢ်ပူၤဝံၤန့ၣ် သုးမီၤစိရိၤန့ၣ် တဲန့ၢ် BGF မီၣ်သိးတ့ဝ့ဒီး မီၤဆံၣ်သူးဒ်အံၤ တဲဝဲဒၣ်, သုမၤတၢ်တဖၣ်အံၤ သုဘၣ်ဟ့ၣ်အါထီၣ်ပဝဲဒၣ် သုးမီၤစိရိၤခိသွဲန့ၣ်လီၤ. ဒ်သိးသုမၤသ့ၣ်တဖၣ်ကလဲၤတရံးအသးဆူမဲာ်ညါအဂီၢ်ကွ့ၢ်ကွ့ၢ်န့ၣ် သုဘၣ်ဟ့ၣ်အါထီၣ်ခိသွဲန့ၣ်လီၤ. ဒီးဖဲန့ၣ် BGF တ့ဝ့ဒီးမီၣ်သိးန့ၣ် ဒီးဆံၣ်သူးန့ၣ် တဲဒၣ်ဒ်အံၤ, တဲဝဲဒၣ် တဲဆၢကဒါဝဲဒ်အံၤ, ပဟ့ၣ်သုခိသွဲဖးအါလံ, ဘၣ်ဃးဒီး ရၤမတံအဝ့ၢ်သုးမီၤစိရိၤ လၢကိးဝဲဒၣ် အဝဲ မြဝတီမြို့စောင့်တပ် မ့ၢ်နီၤ ကိးဝဲဒၣ် ခလရ 275 န့ၣ် တနံၣ်န့ၣ် ပဟ့ၣ်လီၤလၢစ့ယိၤန့ၣ် လီၤလၢဝဲဒၣ်အကကွဲၢ် 20 န့ၣ်လီၤ. Sorry အကလီၢ် 2000 န့ၣ်လီၤ. အကလီၢ် 2000 ညါန့ၣ်လီၤ. ခီပညီခံကကွဲၢ်တပၤလီၤ ခံကကွဲၢ် မ့ၢ်တကး ခံကကွဲၢ်ဘျဲၣ်န့ၣ် အကလီၢ် 2000 ညါန့ၣ်လီၤ လၢစ့ယိၤနီၤန့ၣ် ဖးညါစ့ယိၤန့ၣ်လီၤ တဲဝဲဒၣ်. ဝံၤဘျီ တဲဝဲဒၣ် သုးမီၤစိရိၤတဖၣ်န့ၣ် ကိးအါထီၣ်အသုးဂံၢ်ဘါဝံၤ တဲဝဲလၢကနုာ်လီၤကွၢ်တၢ်လီၢ်လၢအဂၤတတီၤဖဲ KK Park အကပၤ လၢကနုာ်လီၤစဲးသမံသမိးတၢ် ဒီးဖဲန့ၣ်န့ၣ် BGF န့ၣ် BGF ဘိတ့ဝ့အီၤဒီးတဲဝဲဒၣ်လၢ တဘၣ်နုာ်လီၤတဂ့ၤ, ဒီးတ့ဝ့ စံးဘၣ်ဝဲဒၣ် နိုင်မောင်ဇော်, တဲဝဲဒၣ်လၢ နိုင်မောင်ဇော် မၢနပှၤတဖၣ်ကတီၤဘၣ်သုသး, ကတီၤဘၣ်သုသး, ပှၤတဖၣ်မ့ၢ်လဲၤနုာ်လီၤန့ၣ် တၢ်ကလုၢ်လီၤလၢခးဟီ တဲဝဲ ခးဟီ တဲဝဲဒၣ်ဖဲန့ၣ်, ဖဲန့ၣ်လီၤဒုဒီး ခီပညီ ယဆိကမိၣ်တၢ်လီၢ်လၢအဝဲတတီၤဒီးကဘၣ်မ့ၢ်အကွဲးဖးဒိၣ်လီၤ, ပယီၤလဲၤနုာ်အီၤတအဲၣ်ဘၣ်မး, မ့ၢ်နုာ်အီၤတခးလီၤ တဲဝဲဒ်န့ၣ်, ဖဲတ့ဝ့န့ၣ် ဟ့ၣ်တၢ်ကလုၢ်လီၤဒုဒီး လၢဆံၣ်သူးအီၤဒုဒီး တ့ဝ့မ့ၢ်ဝံၤဒီးဝံၤလီၤယဲန့ၣ်, လီၤဒုဒီး နိုင်မောင်ဇော် န့ၣ် မၤသးဝဲအိၣ်လၢပှၤဖီလာ်ဒံး, နိုင်မောင်ဇော် ဒု အဝဲဟံးမူဒါဖဲ KK Park မးနီၤ ပှၤန့ၣ်ဘံၣ်ဘၢဖဲန့ၣ်, လီၤပှၤဟ့ၣ်အီၤတၢ်ကလုၢ်လၢမ့ၢ်နုာ်လီၤလၢတၢ်လီၢ်အဂၤတီၤန့ၣ်ခးဒ်န့ၣ်, ဖဲန့ၣ်ဝံၤလီၤ တဲအါလိာ်သးတကၠိၢ်ဖိဝံၤ အဝဲသ့ၣ်တဲသကိးတၢ်ဝံၤလီၤဒ်န့ၣ် တဲဝဲဒၣ် ဘၣ်လီၤက့ၤအနၢ်ကုနီၤ, ခီပညီတဲလိာ်သးဒီး သူငယ်ချင်း ဘၣ်န့ၣ်ညါန့ၣ်ဘၣ်နီၤ, ဒ်န့ၣ်ဒ်န့ၣ်ဒီး လီၤဒုဒီးန့ၢ်ကန့ၢ်ဘၣ်ဝဲ ပကတဲလၢတၢ်သးလီၤပလိာ်ဝံၤလီၤဒုဒီး တဂၤလၢလီၢ်က့ၤဝဲဒ်န့ၣ်မးနီၤ, က့ၤဝဲဒၣ်န့ၣ်လီၤ. တဲဝဲဒၣ်ဖဲန့ၣ်ဝံၤနီၤ တၢ်ဂ့ၢ်သ့ၣ်တဖၣ်အံၤန့ၣ် မ့ၢ်က့ၤကွၢ်ကဒါက့ၤန့ၣ် သုးမီၤစိရိၤဒီး BGF အံၤ ရဲၣ်ကျဲၤဝဲဒ်သိး တၢ်ကထံၣ်ဝဲတၢ်ကမၣ်သ့ၣ်တဖၣ် ကအိၣ်ဖျါထီၣ်ဝဲလၢပှၤတၢ်ပၢၢ်ဆၢခိၣ်နၢ် လၢအပူၤကွံာ်ဟီၣ်ကဝီၤ KK Park အံၤ ခီဖျိဘျးစဲတ့ၢ်အသးဒီး KNU အဝဲဒၣ် ပသ့ၣ်ညါဝဲလၢတၢ်ဒီသဒၢဝဲၤကျိၤခိၣ် Rogers King စ့ၢ်ကီးဘၣ်ထွဲသးတၢ်ဂ့ၢ်ဝဲန့ၣ် အိၣ်ဝဲလၢဟီၣ်ခိၣ်ကပံာ်တၢ်ဂ့ၢ်အဃိတးဒီး သုးမီၤစိရိၤဒုးဘျးစဲတၢ်ဂ့ၢ်အံၤ တၢ်ဘၣ်ပလီၢ်သးလၢဘၣ်ဃးဝဲမုၢ်ကျိၤဝဲၤကွာ်ဒီးထံရူၢ်ကီၢ်သဲးအကျဲတပၤန့ၣ် လီၤဘၣ်ယိၣ်ဒိၣ်ဝဲဒိၣ်မးန့ၣ် ပှၤလၢဃုသ့ၣ်ညါဟီၣ်ကဝီၤတၢ်အိၣ်သးတကပၤစံးဝဲစ့ၢ်ကီးအဂ့ၢ်သ့ၣ်ညါဘၣ်န့ၣ်လီၤ. ခီပညီဒွးဝဲဒၣ်ခဲခဲန့ၣ် လၢတၢ်ဂ့ၢ်တခါဖျါထီၣ်အဖီခိၣ်န့ၣ် ပထံၣ်လၢသုးမီၤစိရိၤပှၤကတိၤတၢ်ပ အဝဲ စီၤမဲလိန့ၣ် ဆဲးဝဲလဲၤလိၤလီၤမးနီၤ အဝဲဟံးဝဲခီၣ်တဃာ်ဝဲန့ၣ် ဒီးသနာ်က့လၢတၢ်အိၣ်သးလၢအဖီခိၣ်န့ၣ် ခီဖျိလၢပကညီဖိနာ်က့လၢအကျါနီၤလၢ အသးလီၤကညီ ဒီးဘၣ်ဟူးဘၣ်ဂဲၤ ဒီးဘၣ်အိၣ်ဂဲၤဆၢထၢၣ်လၢ ပှၤကဆူးကတ့ၤလၢဘၣ်သူသဒၢအဘ့ၣ်လၢဒုၣ်ဒါတကပၤအိၣ်စ့ၢ်ကီး ဒီးလၢသးလီၤပလိာ်အဃိန့ၣ် တဲပျးက့ၤဝဲတၢ်ဂ့ၢ်ဝဲ တၢ်ဂ့ၢ်လၢကဲထီၣ်သးသ့ၣ်တဖၣ်မးနီၤ ခီပညီဒီးပသ့ၣ်ညါလၢပှၤလၢအဲၣ် လၢပဝဲ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အကျါမ့ၢ်ဂ့ၤ လၢတၢ်ကရၢကရိတဖုတဖုအကျါ တၢ်ပၢၢ်ဆၢအကျါနာ်က့န့ၣ် ဒုၣ်ဒါပှၤန့ၣ်အိၣ်လီၤ. ဒီးလၢဒုၣ်ဒါအကျါနာ်က့န့ၣ် ပပှၤလၢအသးလီၤပလိာ်ဒီးပကညီ ဒီကလုာ်စၢဖှိၣ်ကရၢ KNLA န့ၣ် အိၣ်စ့ၢ်ကီးလီၤ. အဃိတၢ်န့ၣ် တၢ်ဂ့ၢ်သ့ၣ်တဖၣ်ဖျါထီၣ်က့ၤမးနီၤ. အခဲမ့ၢ်က့ၤကွၢ်လၢပဒိၣ်တီနံဒီး အဝဲပတဲလၢအဝဲ စီၤမဲလိတသဒၣ်လိာ်သးကကလီၤမးနီၤ. ခံဂၤန့ၣ် သဒၣ်လိာ်သးလၢတၢ်စံးတၢ်ကတိၤဖီခိၣ်ခီပညီလၢ ပယီၤဒ်န့ၣ် မိၣ်သးပာ်သဲးဝဲတၢ်ဂ့ၢ်ဝဲ အဝဲဂုာ်ဝဲ အဝဲဂုာ်ဝဲ ခီပညီဒုးဝဲဒၣ်လၢ ထံရူၢ်ကီၢ်သဲးဒီးမုၢ်ကျိၤဝဲၤကွာ်ဒီးတၢ်ဘျးစဲဒီးကမျၢၢ်ဂ့ၢ်ဝီသ့ၣ်တဖၣ်ဒ်န့ၣ်မးနီၤ. သုးမီၤစိရိၤသူဝဲဒၣ်သနူဒ်န့ၣ်အဃိဒၣ်န့ၣ် အဝဲမ့ၢ်တၢ်လၢလီၤဘၣ်ယိၣ်ဒိၣ်မးမးနီၤ. ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါန့ၣ်မ့ၢ်ဒၣ်ထဲလီၤ. ဒီးခံမံၤတမံၤအံၤဒ်န့ၣ် လၢသုးက့ယဲၢ်တကပၤနီၤ ပသ့ၣ်ညါလၢဘၣ်ဃးလၢဒ်ပသ့ၣ်ညါအသိး စးထီၣ်လၢကမၤမိၢ်လၢဖၣ်ပူၣ်လၢတကပၤန့ၣ် သုးမီၤစိရိၤ BGF ဒီး DKBA နာ်က့ အဝဲသ့ၣ်နာ်က့ဂုာ်ထီၣ်သးနီၤ လၢဒွးလၢကလဲၤထီၣ်လၢဖၣ်ပူၣ်အဂီၢ်န့ၣ် ခဲအံၤခးကျိဘၣ်ဒိၣ်နီၤ ခးကျိဘၣ်ဒိၣ်မ့ၢ်ဂ့ၤ တၢ်လီၤ drone မ့ၢ်ပိၢ်သ့ၣ်တဖၣ်သူဝဲထီၣ်ဝဲရုၢ်ရုၢ် ဒီးတၢ်ဖ့ၣ်ဆၢဒိၣ်ထီၣ်မးနီၤ အဝဲသ့ၣ်ဒွးလၢကစဲးထီၣ်ကဒီးအဃိန့ၣ် တၢ်လၢတပၤန့ၣ် တၢ်ဒုးတၢ်ယၤမဲာ်သၣ်နာ်က့ဒိၣ်ထီၣ်ဝဲဒၣ် အိၣ်ထီၣ်ဝဲဒၣ် တၢ်ဖ့ၣ်ဆၢဒိၣ်ထီၣ်ဝဲန့ၣ်လီၤ. ဒီးမ့ၢ်က့ၤကွၢ်န့ၣ် ဟီၣ်ကဝီၤတၢ်လီၢ်ခဲ တၢ်ဒုးတၢ်ယၤအိၣ်ဝဲလၢတၢ်လီၢ်အါတီၤစ့ၢ်ကီးန့ၣ်လီၤ ဒီပုၢ်ဒီဝဲၢ်မးနီၤ. ဒီပုၢ်ဒီဝဲၢ် ဂီၤနံၤဟါနၤလၢအဂ့ၤကိးဒံကိးဂၤဒဲးမးနီၤ တဂီၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်တမ့ၢ်ဒၣ်ထဲလီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤမ့ၢ်အိၣ်ဒီးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီ ကစၢ်သုတၢ်စူၢ်တၢ်နာ် ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကအိၣ်ဒီးသုထီဘိန့ၣ်မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုးဂီၤနံၤဟါနၤလၢခဲလၢာ်မးနီၤ.